ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယအိၣ်ဒီးတၢ်ကစီၣ်တခါဒီး ဘၣ်ဃးဒီးတၢ်သံဝံၤဘျီန့ၣ်ဒီး တၢ်ဂဲၤက့ၤထီၣ်ကဒါက့ၤ အကစီၣ်တခါကဒီး, လၢအပူၤကွံာ်န့ၣ်ဒ်ယတဲဂုာ်သုလၢပှၤပိာ်ခွါတဂၤ အဝဲသံဂဲၤက့ၤထီၣ်လံ ဝံၤဘျီန့ၣ်ဒီး အဝဲတဲပျးဝဲဒၣ် တၢ်လၢအက့ၤထံၣ်ဘၣ်ဝဲဒၣ်လၢန့ၣ်သ့ၣ်တဖၣ်န့ၣ် တၢ်လီၤပျံၤလီၤဖုး တၢ်လီၤဘၣ်ယိၣ်သ့ၣ်တဖၣ်တအိၣ်ဘၣ် တဲဝဲ. အဃိသတးဒီးန့ၣ်ဒီး ပကဟဲကွၢ်ကွၢ်လၢဒိၣ်မုၢ်ပှၢ်တဂၤ, တၢ်တဂၤအံၤန့ၣ်ဒီး အဝဲသံဘၣ်ဆၣ်သနာ်က့ဒီး ဂဲၤက့ၤထီၣ်ကဒါက့ၤစ့ၢ်ကီး, အဝဲကဟဲတဲပျးဝဲဒၣ် တၢ်လၢအက့ၤထံၣ်ဘၣ်ဝဲဒၣ် လၢန့ၣ်တကပၤအဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ sanook.com အဝဲကွဲးလီၤဝဲဒၣ် အတၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် หญิงผู้เสียชีวิตไปนานถึง 11 นาที ก่อนฟื้นคืนชีพ เล่าถึงสิ่งที่มีทั้งสวรรค์นรก အဝဲန့ၣ်တဲဝဲဒၣ်လၢပှၤပိာ်မုၣ်တဂၤ ခီဖျိဘၣ်တၢ်သံ 11 ပနံး, ထဲ 11 ပနံးလီၤ. လၢခံဘျီန့ၣ် အဝဲမူထီၣ်ကဒါက့ၤ, ဒီးအဝဲက့ၤတဲပျး ဟဲက့ၤတဲပျးဝဲဒၣ် တၢ်လၢအထံၣ်ဘၣ်ဝဲ, တဲဝဲဒၣ် အိၣ်ဒီးမူခိၣ်အိၣ်စ့ၢ်ကီးဒီးလရာ်နီၢ်ကီၢ်န့ၣ်လီၤ. တၢ်ကစီၣ်တခါအံၤ sanook.com ကွဲးလီၤဝဲဒၣ်ဖဲမုၢ်ဂီၤဖဲ 26 5 2025 ဂီၤခီ 8 နၣ်ရံၣ် 14 ပနံးန့ၣ်လီၤ. တၢ်ဂ့ၢ်တၢ်ကျိၤလၢအကဲထီၣ်သးလၢ တၢ်ကွဲးတခါအံၤအပူၤန့ၣ် တမ့ၢ်တၢ်ကဲထီၣ်သးဖဲဂီၤဖဲဟါဘၣ်နၤဧၢ, ကဲထီၣ်အသးလၢအဝဲဒၣ် 2019 ဒီးတဲဝဲဒၣ်ပှၤလၢအခီဖျိဘၣ်တၢ်သံတဂၤအံၤန့ၣ် အဝဲဟဲတဲပျးဝဲဒၣ်ဒီးတၢ် ပကတဲ TV အသန့ၤတခါန့ၣ်လီၤ. ကဲ, တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဂ့ၢ်န့ၣ် ကဲထီၣ်ဝဲဒၣ်အသးလၢ လါ September 2019, လၢ 2019 လံ ဖဲလါ September အဆၢကတီၢ်ခါ တၢ်မုၣ်ပှၢ်တဂၤမံၤလၢ Charlotte Holmes အဝဲအိၣ်လၢ Kansas လၢကီၢ်အမဲရကၤ တဲဝဲဒၣ်လၢ ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ် Holmes တဂၤအံၤန့ၣ် အိၣ်မူဒ်သိးဒီးပှၤယိယိဖိလီၤ. ဘၣ်ဆၣ်သနာ်က့ဒီးန့ၣ်ဒီး တၢ်ကဲထီၣ်သးဒီးအီၤသတူၢ်ကလာ် ယိၤတဲဝဲဒၣ် กระทั่งเกิดเหตุฉุกเฉินทางการแพทย์อย่างกระทันหัน พาเธอหลุดพ้นจากโลกใบนี้ และเดินทางไปสู่โลกหลังความตาย လၢတၢ်တပာ်သူၣ်ပာ်သးဘၣ်ပူၤန့ၣ် တဲဝဲဒၣ်အဝဲ မ့ၢ်လၢမနုၤဂ့ၢ်မနုၤကျိၤလဲၣ်တဲတဘၣ်ဘၣ် တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး အဝဲ ခီဖျိဘၣ်ဝဲဒၣ် တၢ်မူဝံၤဘျီန့ၣ် လဲၤဝဲဒၣ်ဆူတၢ်သံန့ၣ်လီၤ. ဖဲန့ၣ်အခါန့ၣ်ဒီး ဘၣ်တၢ်ကရီဆှၢအီၤလၢတၢ်ဆါဟံၣ်အပူၤ ဘၣ်ဃးဒီးသး တၢ်ဆါအကသံၣ်သရၣ် ဒီးဖဲန့ၣ်န့ၣ်ဒီးထံၣ်ဘၣ်လၢအဝဲ Holmes န့ၣ် အသွံၣ်တိအိၣ်ဝဲဒၣ် 234 လီၤပျံၤလီၤဖုးဒိၣ်မး တဲဝဲ. အဃိသတးဒီးန့ၣ်ဒီး မ့ၢ်ဝဲဒၣ် တၢ်လၢအလီၤဘၣ်ယိၣ်တခါ ဝံၤဘျီန့ၣ် ကသံၣ်သရၣ်တဲဝဲဒၣ်လၢ Holmes အံၤန့ၣ် ကဘၣ်သဂၢၢ်ဝဲဒၣ်ဒီးသွံၣ်ဖိဆံးအကျိၤလၢခိၣ်နူာ်ကသဲၣ်ဖးသ့ ဘၣ်တဘၣ်တဲဝဲဒၣ်အသးကပတုာ်အတၢ်မၤသ့န့ၣ်လီၤ. အဃိသတးဒီးန့ၣ်ဒီး အဝဲဘၣ်တၢ်ဆှၢနုာ်အီၤလၢတၢ်ဆါဟံၣ် ဒီးကသံၣ်သရၣ်သ့ၣ်တဖၣ်န့ၣ်ဒီး မၤစၢၤ ဒ်သိးဒီးအဝဲသုတသံတဂ့ၤအဂီၢ် ဖဲန့ၣ်န့ၣ်ဒီး Danny အဝၤသနာ်က့ အိၣ်ဝဲဒၣ်လၢအကပၤထီဘိ မၤတၢ်တသ့နီတမံၤဘၣ်. ဒီးလီၤတံၢ်လီၤတၢ်ဂ့ၢ်တၢ်ကျိၤကဲန့ၣ်ဒုး နဘၣ်အးလီၤလၢကသံၣ်သရၣ်စုပူၤလီၤ. ဒီးဖဲန့ၣ်အခါန့ၣ် တဲဝဲဒၣ် အဝဲပာ်ဖျါထီၣ်က့ၤဝဲဒၣ် အခီပညီန့ၣ်ဒီး အဝဲဖဲအမါဘၣ်သဂၢၢ်ဝဲဒၣ်ဒီး တၢ်ကီတၢ်ခဲအဆၢကတီၢ်ခါန့ၣ်ဒီး အဝဲဟဲတဲပၠးက့ၤဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် Danny Holmes အဝၤန့ၣ်လီၤ. အဝဲလဲၤပာ်ဖျါထီၣ်ဝဲဒၣ်ဒီး The 700 Club အဝဲအတၢ်ရဲၣ်တၢ်ကျဲၤ TV တခါ ဝံၤဘျီန့ၣ် အဝဲဒၣ် တဲဖျါထီၣ်ဝဲဒၣ်ကကါအံၤ ဖဲတဲဝဲဒၣ် သးမါဘၣ်သဂၢၢ်ဒီးတၢ်ချုးခံနီၢ်သး အတၢ်ဆါအဆၢကတီၢ်ခါန့ၣ် ကသံၣ်သရၣ်သ့ၣ်တဖၣ်န့ၣ် ကရီဟဲနုာ်လီၤမၤစၢၤအီၤ တဘျီဃီလီၤ တဲဝဲဒၣ်. ဖဲန့ၣ်အဆၢကတီၢ်ခါန့ၣ် အဝၤတဲဝဲဒၣ်လၢပှၤသးတသ့ၣ်ညါလၢၤဘၣ်, မ့ၢ်သးမါတဂၤအံၤန့ၣ် အတၢ်ကဟဲက့ၤအိၣ်ဘၣ်ဒီးသးဒံးဧါ တဲဝဲ. ဖဲန့ၣ်အဆၢကတီၢ်ခါန့ၣ်ဒီး သးမါန့ၣ် အဝဲ တၢ်အိၣ်သးသ့ၣ်တဖၣ်န့ၣ် နာ်လီၤနာ်လီၤဝဲဒၣ်ရုရု, ဝံၤဘျီန့ၣ် သးမါန့ၣ်ဒီး ဖဲသးအိၣ်ဒီးလၢတၢ်ဆါဟံၣ်အဆၢကတီၢ်ခါန့ၣ် အတၢ်စးထီၣ်ကတိၤတၢ်ဒီးသးလၢအဒုးကမၢကမၣ်ဘၣ်သး, ယိၤကွဲးဝဲ เธอเริ่มพูดถึงสิ่งที่เห็น เช่นดอกไม้ သးမါန့ၣ် တဲဝဲဒၣ်တၢ်တဲပၠးသး သးထံၣ်ဖီသ့ၣ်တဖၣ်, သးထံၣ်ဖီသ့ၣ်တဖၣ်ဒီး အဝၤဒီးကွၢ်ဝဲဒၣ်ဒီးထံၣ်ဖီကလဲၣ် ပအိၣ်လၢတၢ်ဆါဟံၣ်ပူၤ တဲဝဲဒၣ်. အဃိသတးဒီးန့ၣ်ဒုး အဝၤဒုးတယာ်ဝဲဒၣ်ဘၣ်လံ တၢ်ဝဲဒုး သးမါဒုးလွဲၤလၢန့ၣ်တကပၤလံအသး တၢ်အံၤ, အဃိသတးဒီးန့ၣ်ဒုး သးဒုးသးသးတမုာ်လၢၤဘၣ်, သးဆိကမိၣ်သး သးမါမ့ၢ်ထံၣ်တၢ်လၢန့ၣ်တပၤ တၢ်တဲပၠးဒီး သံၣ်ဧိၤဖီဧိၤဂ့ၤကကန့ၣ်န့ၣ်ဒုး သးသ့ၣ်ညါလီၤ မုၢ်ကွၢ်ကံဝဲဒုးသံလံ ကကန့ၣ်န့ၣ်, ဒီးဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်သးမါန့ၣ် အသးတဟူးလၢၤဘၣ်, ယိၤတဲဝဲ หัวใจหยุดเต้น ခဲလၢာ်န့ၣ် ယံာ်ဝဲဒၣ် 11 ပနံး. အဃိသတးဒီးန့ၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤလၢကသံၣ်သရၣ်အတၢ်ပာ်ပနီၣ်န့ၣ်ဒုး ပှၤလၢအသးတဟူးလၢၤဘၣ် တမၤတၢ်လၢၤဘၣ်န့ၣ် မ့ၢ်ပှၤလၢအသံန့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်လၢ သးမါန့ၣ် အတၢ်တဲပၠးဂုာ်သး, တဲဝဲဒၣ်လၢဖဲအဝဲအနီၢ်ခိ ပကတဲတ့ၢ်မၤမၤသး ဒ်သိးဒီးဒံဝ့ၢ်ဒံဝီၤ ဒ်သိးဒီးဘဲလၢကလံၤအူဝဲဒၣ် လၢတၢ်ဖးဖီအဆၢကတီၢ်ခါန့ၣ် အဝဲတဲဝဲဒၣ်ကကအံၤ အမါပာ်ဖျါထီၣ်ဝဲဒၣ်န့ၣ် တဲဝဲဒၣ်လၢ သးကွၢ်လီၤတၢ်ထံၣ်ကဒါက့ၤသးနီၢ်ခိ လၢအအိၣ်လၢလီၢ်မံခိၣ် ကသံၣ်သရၣ်ဂုာ်ကျဲးစၢးမၤစၢၤသး သးထံၣ်လၢကၠီတဲဝဲဒၣ်. ဝံၤဘျီန့ၣ် တဲဝဲဒၣ်လၢသးနၢဘၣ်ဖီလၢအနၢမူကတၢၢ် လၢသးတနၢမူဘၣ်ဖီနၢမူဒ်အံၤနီတဘျီဘၣ်. ဝံၤဘျီန့ၣ် တဲဝဲဒၣ်လၢသးနၢ်ဟူစ့ၢ်ကီးတၢ်သးဝံၣ် တၢ်ဒ့ၣ်သ့ၣ်တဖၣ်န့ၣ် လၢအမုာ်တယုၢ်တၢ်ဖၣ်မး တဲဝဲဒၣ်. သးတနၢ်ဟူဘၣ်တၢ်ဒ့မုာ်ဒ်အံၤနီတခဲနီတခီဘၣ်. အဃိသတးဒီးန့ၣ် တဲဝဲဒၣ် ဖဲန့ၣ်အခါန့ၣ် Holmes, Sherlock Holmes န့ၣ် တဲဝဲဒၣ်လၢသးကၠီၣ်ထီၣ်သးမဲာ် ဒီးသးသ့ၣ်ညါလံ တဲဝဲဒၣ်ခါခါအံၤ သးအိၣ်လၢမူခိၣ်လံ, တမ့ၢ်သးအိၣ်လၢဟီၣ်ခိၣ်လၢၤဘၣ် တဲဝဲ. ဝံၤဘျီန့ၣ် အဝဲတဲဝဲဒၣ်ကကအံၤ ဝးဝးမးသးဃၢၤလၢမူခိၣ်လၢသးထံၣ်ဘၣ်န့ၣ် အိၣ်ဒီးတၢ်ဃံတၢ်လၤလၢအကတၢၢ်ကတာ်တသ့ဘၣ်တဲဝဲ. ယိၤတဲဝဲဒၣ် ทุกสิ่งรอบตัวเต็มไปด้วยความงดงามอย่างไม่มีสิ้นสุด အကတၢၢ်ကတာ်တသ့ဘၣ် တၢ်ဃံတၢ်လၤသ့ၣ်တဖၣ်န့ၣ်. ဝံၤဘျီန့ၣ် တဲဝဲဒၣ်သးကွၢ်ဒီးသံၣ်ဧိၤဖီဧိၤသ့ၣ်တဖၣ်န့ၣ် ဒံဝ့ၢ်ဒံဝီၤ လၢကလံၤအကျါ ဃုာ်ဒီးတၢ်သးဝံၣ်လၢအမုာ်လၢသးနၢ်ဟူသ့ၣ်တဖၣ်န့ၣ်လီၤ. တၢ်တခါတၢ်ကပျီၣ်နီၢ်ကီၢ်လီၤပှၤတဂၤဧၢ. ဝံၤဘျီန့ၣ် အဝဲတဲဝဲဒၣ်ကကအံၤ သးကတဲပျးနၤဘၣ်ဃးဒီးမူခိၣ်အတၢ်ဃံတၢ်လၤလၢသးထံၣ်ဘၣ်န့ၣ် သးတဲမးလၢအဂ့ၢ်အကျိၤတသ့ဘၣ်တဲဝဲ. ဘၣ်မနုၤဃိသတးလဲၣ်, အဝဲန့ၣ်မ့ၢ်တၢ်ဃံတၢ်လၤတခါလၢ ပမဲာ်ချံအတၢ်ထံၣ်ဒီးပတဲက့ၤလၢအဂ့ၢ်အကျိၤတဘၣ်လၢၤဘၣ်တဲဝဲ. ဃံလၤဒိၣ်န့ၢ်ဒံးပထံၣ်အီၤန့ၣ် အဘျီလၢအကကွဲၢ်သ့ၣ်တဖၣ်န့ၣ်လီၤ. Sherlock တဲဝဲဒၣ်ကကန့ၣ် ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်သးထံၣ်ဘၣ်စ့ၢ်ကီးဝဲဒၣ်ကလူးလၢမူခိၣ်သ့ၣ်တဖၣ် တဲဝဲဒၣ် ในตอนนั้นมีทูตสวรรค์มาพาเธอเข้าสู่ภพหลังความตายลึกยิ่งขึ้น ဖဲန့ၣ်အခါန့ၣ် တဲဝဲဒၣ် မူခိၣ်ကလူးသ့ၣ်တဖၣ်န့ၣ် တၢ်ဟဲကွဲသး တၢ်ဆှၢနုာ်ကဒီးသးမၤသးဒ်သိးဒီးသးတၢ်န့ၣ် နုာ်လီၤယီၤထီၣ်ကဒီးဝဲဒၣ် လၢအပတီၢ်န့ၣ်ယီၤထီၣ်ရုရုလီၤ. ခီပညီမ့မ့ၢ်တၢ်သံန့ၣ်ဒီး သံလၢအပတီၢ်ယီၤထီၣ်ရုရုလီၤ. ဒီးအဝဲတဲဝဲဒၣ်ကကအံၤ လၢမူခိၣ်န့ၣ် တၢ်လီၤပျံၤလီၤဖုးတအိၣ်ဘၣ် တဲဝဲဒၣ်. တၢ်လၢအလီၤပျံၤတအိၣ်ဘၣ်ခဲလၢာ်ခဲဆ့န့ၣ် မ့ၢ်တၢ်လၢအမုာ်ခဲလၢာ်လီၤ. ဖဲန့ၣ်အခါန့ၣ် Sherlock Holmes တဲဝဲဒၣ်လၢ သးထံၣ်သးမိၢ်သးပၢ်, သးထံၣ်သးပုၢ်မုၣ်, သးထံၣ်ဃုာ်စ့ၢ်ကီးဒီးသးဘူးသးတံၢ်လၢအလဲၤပူၤကွံာ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တကးဒံးဘၣ်တဲဝဲဒၣ် သးထံၣ်စ့ၢ်ကီးဝဲဒၣ်ကစၢ်ယွၤအဝံစီဆှံလၢပျၢၤသ့ၣ်တဖၣ်တဲဝဲ, ပှၤသ့ၣ်တဖၣ်န့ၣ် သးထံၣ်ဘၣ်အီၤန့ၣ် အသးတပှၢ်နီတဂၤဘၣ်. ပှၤသ့ၣ်တဖၣ်န့ၣ် တသိးမဲာ်ကးဘၣ်. ပှၤသ့ၣ်တဖၣ်န့ၣ် တဆိးက့ဆါဘီဘၣ်. သးကွၢ်န့ၣ်လီၤဂာ်ဒ်သိးဒီး ပှၤသ့ၣ်တဖၣ်န့ၣ် အသးအိၣ်ဒၣ်တၢ်ထဲ 30 ဘျဲၣ်ဘျဲၣ်လီၤ. ပမ့ၢ်ဘၣ်ကွၢ်ကဒါက့ၤလၢလံာ်စီဆှံပူၤအတၢ်ကွဲး ပမ့ၢ်ဘၣ်ထိၣ်သတြီၤကဒါက့ၤလၢခါအံၤဒုး ပှၤသ့ၣ်တဖၣ်န့ၣ် အနံၣ်လၢအကယၤလၢအကထိလံ တဲဝဲ. တဲဝဲဒၣ်ပှၤသ့ၣ်တဖၣ်န့ၣ် သးတိၢ်အီၤန့ၢ် အသုဝဲသ့ၣ်တဖၣ်န့ၣ် သိးထီၣ်ဝဲဒၣ် နီၢ်ခိလၢအသီၣ်ကိးဂၤဒဲးလၢအကဲယွၤအဝံသ့ၣ်တဖၣ်န့ၣ် ဃံလၤဒိၣ်မးန့ၣ်လီၤ. အဝဲန့ၣ် Sherlock Holmes ဟဲက့ၤတဲပျးဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ်တၢ်လၢမၤကမၢကမၣ်သးတခါကဒီး သးထံၣ်ပှၤဖိသၣ်တဂၤ သးထံၣ်ပှၤဖိသၣ်တဂၤ အတၢ်ဟဲဘူးထီၣ်ဒီးသး, သးကမၢကမၣ်ဒိၣ်မး တဲဝဲဒၣ် ပှၤဖိသၣ်တဂၤအံၤန့ၣ်မ့ၢ် အမ့ၢ်မတၤတဂၤလဲၣ်. သးဆိကမိၣ်လၢသးသးပူၤ ပှၤဖိသၣ်ဝဲအံၤန့ၣ် မ့ၢ်မတၤလဲၣ်. ဘၣ်ဆၣ်သနာ်က့ တဲဝဲဒၣ် သးနၢ်ဟူတၢ်ကလုၢ် ဟဲလီၤလၢမူခိၣ်တကထၢၣ်ကဒီး ဒ်သိးဒီးပၢ်ကစၢ်ယွၤအတၢ်ကတိၤ အတၢ်တဲဝဲ ပှၤဖိသၣ်တဂၤအံၤ မ့ၢ်နဖိလီၤ. မ့ၢ်နဖိလီၤ. ဖဲန့ၣ်အခါန့ၣ် အဝဲနီၣ်ထီၣ်ဘၣ်က့ၤဝဲဒၣ်, အိ တဲဝဲဒၣ်, လၢညါ သးဒၢထီၣ်တဘျီ, ဖဲန့ၣ်အခါန့ၣ် သးဒၢထီၣ်န့ၣ် ကန့ၢ်ဘၣ်တၢ် ကန့ၢ်ဒၣ်တၢ်ထဲ 5 လါဘျဲၣ်လီၤ. ဒီးဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ် သးဖိန့ၣ် လီၤတဲာ်ကွံာ်ဝဲဒၣ်တဲဝဲ, လီၤတဲာ်ကွံာ်ဝဲဒၣ်, ဒီးဖဲန့ၣ်အခါန့ၣ်ဒီး တဲဝဲဒၣ်လၢ တၢ်နဖိလီၤလူၤနီၤ, တန့ၢ်ဘၣ်သးဖိလၢၤဘၣ်. အဃိသတးဒီးန့ၣ် တဲဝဲဒၣ် ဖိသၣ်ဝဲအံၤန့ၣ် ကစၢ်ယွၤအတၢ်တဲသး မ့ၢ်နဖိတဂၤန့ၣ်လီၤ. အံၤ သးကမၢကမၣ်ဘၣ်သးသး အလဲၤသးသ့ဒ်လဲၣ် တဲဝဲဒၣ်. ဒီးကစၢ်ယွၤအတၢ်တဲသး พระองค์ตรัสว่า เด็กๆ ยังคงเติบโตบนสวรรค์ ที่นั่นไม่มีเวลา แต่มีแต่ความเป็นนิรันดร์ ကစၢ်ယွၤတၢ်တဲသးလၢဖိသၣ်ဝဲအံၤန့ၣ် တုၤမ့ၢ်လၢအဝဲဒၣ် ပကတဲတ့ၢ်မးလၢဟီၣ်ခိၣ်အိၣ်မူဝဲဒၣ်တသ့လၢၤဘၣ်အခါန့ၣ် လၢမူခိၣ်အဝဲဟဲက့ၤ ဒီးဒိၣ်ထီၣ်ဝဲဒၣ်ရုၢ်ရုၢ်လီၤ. ဖဲအံၤတဲဝဲဒၣ် တၢ်ဆၢကတီၢ်တအိၣ်ဘၣ်, အိၣ်ဒၣ်တၢ်လီၤထူလီၤယိာ်လီၤ. ไม่มีเวลา แต่มีความเป็นนิรันดร์ တၢ်ဆၢကတီၢ်တအိၣ်ဘၣ်. အခီပညီတၢ်ဆၢကတီၢ်မ့ၢ်အိၣ်န့ၣ် နသးပှၢ်သ့မ့ၢ်ဧါ, နသးပှၢ်သ့ နသးဝံၤသ့, နလီၤဘှံးလီၤတီၤသ့, နသံသ့, ဘၣ်ဆၣ်သနာ်က့လၢမူခိၣ်န့ၣ် တၢ်ဆၢကတီၢ်တအိၣ်လၢၤဘၣ်, အိၣ်က့ၤတမျိုးလီၤ. တဲဝဲဒၣ် မ့ၢ်တၢ်အစိၤစိၤအဃၣ်ဃၣ်န့ၣ်လီၤ. တၢ်တခါအံၤန့ၣ် တၢ်လီၤဆီဘၣ်တဂၤဧၢ, ဝံၤဘျီန့ၣ် တဲဝဲဒၣ် ကစၢ်ယွၤ အကလူးလဲၤဆှၢကဒီးသးလၢတၢ်လီၢ်လၢအဂၤတတီၤ, တၢ်လီၢ်တတီၤအံၤန့ၣ် ပကတဲတ့ၢ်မးလၢတဂၤတပာ်ကဒီးမူခိၣ်လီၤ. အခီပညီမူခိၣ်န့ၣ် တၢ်မုာ်တၢ်ခုၣ် တၢ်လၢတၢ်ပှဲၤ တၢ်သူၣ်ဖှံသးညီ တၢ်လီၤထူလီၤယိာ် တၢ်ဃံတၢ်လၤ လၢပတဲအီၤလၢအဂ့ၢ်ကျိၤတသ့လၢၤဘၣ်. ဘၣ်ဆၣ်သနာ်က့အဂၤတတီၤန့ၣ် မ့ၢ်တၢ်လၢအလီၤပျံၤလီၤဖုးဒိၣ်မးန့ၣ်လီၤ. ဖဲန့ၣ်အခါန့ၣ် တဲဝဲဒၣ်ကစၢ်ယွၤကွဲးသးအကလူး သးလဲၤထံၣ်ဘၣ်ဝဲဒၣ်လၢရၤမ့ၣ်အူ လၢတၢ်ဖီလာ်န့ၣ် တဲဝဲဒၣ် ဖဲန့ၣ်န့ၣ် တၢ်နၢအုၣ်တၢ်နၢဖုး သ့ၣ်တဖၣ် နၢတမုာ်နီတစဲးဘၣ်, ဒီးလၢတၢ်ဖီလာ်န့ၣ် တဲဝဲဒၣ် အိၣ်ဒီးတၢ်ကိးပသူကိးပတီၤ တၢ်မဲအ့ၣ်တဃံး တဲဝဲဒၣ် နမ့ၢ်ဘၣ်ထိၣ်သတြီၤဒီး အဝဲဒၣ်မူခိၣ်န့ၣ်ဒုး အါ ပှၤတဂၤတကျိၤလီၤ တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ် หลังจากที่ได้เห็นความงดงามของสวรรค์ การได้เห็นนรกก็แทบจะทนไม่ไหว ခီဖျိလၢသးလဲၤထံၣ်ဘၣ်ဆိဝဲဒၣ်မူခိၣ်အတၢ်ဃံတၢ်လၤန့ၣ် သးလဲၤကွၢ်ကဒါက့ၤလၢရၤန့ၣ် ပှၤသးမၤတပ့ၢ်နီတစဲးဘၣ် တဲဝဲဒၣ်. သးတူၢ်တန့ၢ်နီတစဲးဘၣ်. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ အဝဲတဲပၠးဝဲဒၣ် เมื่ออธิบายถึงเหตุผลที่ถูกพาไปเห็นนรก เธอกล่าวว่า พระองค์ตรัสว่า เราพาเจ้ามาเห็น เพื่อจะบอกว่า ถ้าบางคนไม่เปลี่ยนแปลงวิถีชีวิต นี่คือที่ที่พวกเขาจะอยู่ တဲဝဲဒၣ် ကစၢ်ယွၤတၢ်လဲၤကွဲဒုးထံၣ်သးလၢရၤမ့ၣ်အူန့ၣ် ကစၢ်ယွၤတၢ်သိၣ်လိသးလိၤလိၤလီၤ. တဲဝဲဒၣ်တၢ်လၢနထံၣ်ဘၣ်အီၤသ့ၣ်တဖၣ်အံၤန့ၣ် ပှၤလၢအအိၣ်မူဒံးသ့ၣ်တဖၣ် မ့ၢ်တဘှီဘၣ် မ့ၢ်တဃၣ်လိၤ မ့ၢ်တလဲက့ၤအတၢ်အိၣ်မူလၢအသီဘၣ်န့ၣ် အဝဲန့ၣ် မ့ၢ်ပှၤလၢတဘှီဘၣ်ဃၣ်လိၤအတၢ်အိၣ်မူဘၣ်သ့ၣ်တဖၣ် အတၢ်လီၢ်တၢ်ကျဲန့ၣ်လီၤ. နဲဒၣ် နဘၣ်ဆိၣ်ဂ့ၤ နအိၣ်ဒီးတၢ်ဆၢကတီၢ်လၢနကက့ၤတဲပၠးဂုာ်ပှၤလၢ အတဘှီဘၣ်ဃၣ်လိၤဒံးဘၣ်အတၢ်အိၣ်မူသ့ၣ်တဖၣ်အံၤဘၣ်န့ၣ်လီၤ. အခီပညီန့ၣ် ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ် လၢနကဘၣ်က့ၤတဲပၠးပှၤသ့ၣ်တဖၣ်န့ၣ်အီၤ လၢလရာ်မ့ၣ်အူန့ၣ် လီၤပျံၤလီၤဖုးဆံးဒိၣ်လဲၣ်, ဒီးမူခိၣ်တၢ်မုာ်တၢ်ခုၣ်ဆံးဒိၣ်လဲၣ်န့ၣ် နဘၣ်က့ၤတဲပၠးအီၤန့ၣ်လီၤ. ဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် အဝဲ หลังจากนั้นเธอรู้สึกตัวเองกำลังถูกดึงกลับสู่ร่าง ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ် ဖဲသးအိၣ်လၢတၢ်မုာ်တၢ်ခုၣ်လၢမူခိၣ်အဆၢကတီၢ်ခါန့ၣ် မၤသးဒ်သိးဒီး သးသးသမူလၢအဒံဝ့ၢ်ဒံဝီၤလၢမူခိၣ်တဖျၢၣ်အံၤန့ၣ် ဘၣ်တၢ်ထုးဟဲက့ၤကဒါက့ၤသး, ဟဲက့ၤနုာ်လီၤကဒါက့ၤလၢ သးနီၢ်ခိအပူၤ တဲဝဲဒၣ်. ဖဲန့ၣ်အခါန့ၣ် သးကၠီၣ်ထီၣ်ကဒါက့ၤသးမဲာ်, ဒီးသးမူထီၣ်ကဒါက့ၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ชาลอตฟื้นตัวอย่างสมบูรณ์ และออกจากโรงพยาบาลภายใน 2 สัปดาห์ ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ် Sherlock Holmes န့ၣ် အဝဲနီၣ်ထီၣ်ကဒါက့ၤအသး, ဝံၤဘျီန့ၣ် ကူစါယါဘျါကဒီးအသးလၢတၢ်ဆါဟံၣ်န့ၣ် 2 နွံ, 2 နွံဝံၤဘျီန့ၣ်ဒီး အဝဲဟးထီၣ်ဘၣ်လၢတၢ်ဆါဟံၣ်န့ၣ်လီၤ. ကွဲးဝဲဒၣ် ฉันกลับมารู้สึกถึงความเจ็บปวดที่ก่อนหน้านั้นไม่มีเลย ฉันรู้สึกถึงความเศร้า အံၤ တဲဝဲဒၣ်သးနီၣ်ထီၣ်ကဒါက့ၤသးသးဘျီန့ၣ် သးလီၤကီက့ၤဒၣ်တၢ်ဖးညါ မူခိၣ်န့ၣ် သးလီၤကီက့ၤတပှၢ်ကတၢၢ်လီၤ. ဘၣ်မနုၤအဃိသတးလဲၣ် သးဟဲက့ၤကဒါက့ၤဟီၣ်ခိၣ်အံၤန့ၣ် သးဘၣ်သဂၢၢ်ဒီးနီၢ်ခိအတၢ်ဆူၣ် နီၢ်ခိအတၢ်ဆါ တၢ်ဆိးက့တၢ်ဆါဘီ တၢ်ကီတၢ်ခဲလၢသးဘၣ်သဂၢၢ်အီၤသ့ၣ်တဖၣ်န့ၣ် အံၤ တၢ်ဘၣ်သးတမုာ်ဘၣ် တဲဝဲ, သးလီၤကီကဒါက့ၤမူခိၣ်လၢသးထံၣ်ဘၣ်အီၤဒိၣ်မးန့ၣ်လီၤ. သးသးဘၣ်ဖှီၣ်ဒိၣ်မး တဲဝဲဒၣ်. ဒီးလၢအကတၢၢ်န့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ လၢယိၤကျိာ်တဲဝဲ ตามรายงานของ The Ozark Country Times တဲဝဲဒၣ်လၢ The Ozark Country Times အဝဲပာ်ဖျါထီၣ်ဝဲဒၣ် Sherlock Holmes တဂၤအံၤန့ၣ် လၢ 2 လါ November 28 သီ 2023 နံၣ် အဝဲသံနီၢ်ကီၢ်ဝဲဒၣ်န့ၣ်လီၤ. ဖဲ 2023 အဝဲသံ November 28 သီ, ဖဲလါ 2019 န့ၣ် အဝဲဒၣ်လါ September 2019 အဝဲဟဲပာ်ဖျါထီၣ် တၢ်ဂ့ၢ်တၢ်ကျိၤလၢအဝဲဒၣ်ထံၣ်ဘၣ်ဝဲဒၣ်သ့ၣ်တဖၣ်, ဒီးဖဲ November 28 သီ 2023 အဝဲသံဝဲဒၣ်န့ၣ်လီၤ. ဖဲန့ၣ်န့ၣ် Sherlock Holmes အသးနံၣ်အိၣ်ဝဲဒၣ် 72 နံၣ်န့ၣ်လီၤ. အဝဲအံၤမ့ၢ်ကဒီးဝဲဒၣ်ပှၤလၢအသံ ဒီးဟဲက့ၤတဲပၠးဂုာ်ပဝဲဒၣ်သ့ၣ်တဖၣ် ဘၣ်ဃးဒီးတၢ်လၢအထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်လီၤ. တၢ်တခါအံၤန့ၣ်ဒုး ယဆိကမိၣ်သးလၢ ကဘၣ်ထွဲဒီးပဝဲဒၣ် ပှၤခရံာ်ဖိသ့ၣ်တဖၣ်အတၢ်စူၢ်တၢ်နာ် လိၤလိၤလီၤ, လိၤလိၤလီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤဒုး အလိၤလိာ်သးဒီးလံာ်စီဆှံပူၤ အတၢ်မၤနီၣ်မၤဃါက့နၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်သ့ၣ်တၢ်တခါအံၤန့ၣ်ဒီး လီၤဆီဒၣ်တၢ်လၢပှၤခရံာ်ဖိအဂီၢ်မးနီၤ, ကမ့ၢ်တၢ်ကစီၣ်တခါလၢ ပကပာ်သူၣ်ပာ်သး, ပတတဲလၢတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်ဘၣ်, လၢပှၤခရံာ်ဖိသ့ၣ်တဖၣ်အဂီၢ်ဒီး ယဆိကမိၣ်သးလၢပကဘၣ်ပာ်သူၣ်ပာ်သး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. သုမ့ၢ်တခီဖျိဘၣ်တၢ်သံလၢသုနီၢ်ကစၢ် ဒ်သိးဒီး Sherlock Holmes ဘၣ်, ဘၣ်ဆၣ်သနာ်က့ ခီဖျိလၢ Sherlock Holmes တဂၤအံၤ အဝဲခီဖျိဘၣ်တ့ၢ်လံတၢ်သံ ဒီးက့ၤထံၣ်ဘၣ်ဝဲဒၣ်တၢ်လၢန့ၣ်တကပၤလၢမူခိၣ်အမုာ်ထဲလဲၣ်အပျီၣ်ထဲလဲၣ် ဟဲက့ၤတဲပၠးက့ၤဝဲဒၣ်န့ၣ်, ယဆိကမိၣ်သးလၢပဝဲဒၣ်ကိးနီၢ်ဂၤဒဲး ပဘၣ်သးလဲၤဆူမူခိၣ်ကိးနီၢ်ဂၤဒဲးလီၤ. ပတဘၣ်သးလဲၤလၢလရာ်နီတဂၤဘၣ်. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.